ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်, ကီၢ်သူလ့ၤဖိမုၣ်ဖိခွါ တဂၤဒီးကိးနီၢ်ဂၤဒဲး ဒိၣ်ပလၢအဆံး, သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၤ အိၣ်ကဲအိၣ်ခီ ကဲပှ့ၤကဲကလံၤ, ဃူလိာ်ဖိးလိာ် လဲၤထီၣ်လဲၤထီန့ၣ်တက့ၢ်. အဝဲအံၤမ့ၢ်တံသုးက့ယဲၢ်အတၢ်ဆၢမုၢ်လၢ်, ဒီးဆၢဂ့ၤဆၢဝါဘၣ်လၢပပှၤကလုာ်ကညီဖိ, ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ် အတၢ်အိၣ်မူအိၣ်ဂဲၤအပူၤတဂၤဒီးကိးနီၢ်ဂၤဒဲးန့ၣ်လီၤ. တံသုးက့ယဲၢ်ဟဲနုာ်လီၤကဒီးလံ ကနၣ်ကွၢ်, တံသုးက့ယဲၢ်ကဟ့ၣ်ထီၣ်ကီးအတၢ်ထံၣ်တၢ်ပဲာ်ထံနီၤဖးလီၤ. တံသုးက့ယဲၢ်ထီဘိတဲလီၤတမ့ၢ်တၢ်ကစီၣ်ဘၣ်, မ့ၢ်ဝဲဒၣ်မုၢ်နံၤတနံၤလၢ တၢ်ပာ်မူပာ်ဂဲၤဒံးပှၤ လၢပဘၣ်အိၣ်ဒီးမူအိၣ်ဒီးသကိး အိၣ်ဒီးပုၢ်အိၣ်ဒီးဝဲၢ် အိၣ်ခံခီယၢ်ပၤလၢာ်, အဃိသတးန့ၣ်ဒီး တၢ်မ့ၢ်ဘၣ်တိပုၢ်ဒီး မ့ၢ်တၢ်ဘၣ်တိဝဲၢ် တၢ်ဘၣ်တိဝဲၢ်ဒီးတၢ်ဘၣ်တိပုၢ်အသိးန့ၣ်ဒီး ပအိၣ်ဒီးတၢ်ပဲာ်ထံနီၤဖး တၢ်ဟံး ပတဲလဲၣ် တၢ်ကွၢ်တၢ်အကပၤကပၤ, အဃိသတးန့ၣ်ဒီး ပအဲၣ်ဒိးဟ့ၣ်ထီၣ်ပတၢ်ထံၣ်, ဒီးပတၢ်ဟ့ၣ်ခီဟ့ၣ်နီၤ, ဒီးပှၤအါဂၤ လဲၤခီဖျိတၢ်အါမံၤ, ပှၤအါဂၤတူၢ်ဘၣ်တၢ်အါမံၤ, ပှၤအါဂၤလဲၤခီဖျိတၢ်အါမံၤ, အဃိသတးန့ၣ် တဂၤဒီးတဂၤတဒ်သိးဘၣ်အဃိသတးန့ၣ်, ဒီးဟဲနုာ်လီၤဖဲအံၤ ဒီးကနၣ်ကွၢ် ဒီးမ့ၢ်ဘၣ်ကလးဒီး ဟံးန့ၢ် မ့ၢ်ကမၣ်ကဒီးတၢ်ကွံာ်, တၢ်ကတိၤအါထံၣ်အကျါန့ၣ် တၢ်ကမၣ်တစှၤဘၣ်န့ၣ်ဒီးထီဘိပစံးလီၤ. ဒီးကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ မူဖိကိးဖိ လၢကနၣ်ကွၢ်ပတၢ်ပဲာ်ထံနီၤဖးဟ့ၣ်ခီဟ့ၣ်နီၤ, ပတၢ်ထံၣ်တၢ်ဆိကမိၣ်အံၤဒီး မ့ၢ်အလီၤပလိာ်ဒီးသုတၢ်ထံၣ်တၢ်ဆိကမိၣ်စ့ၢ်ဧါန့ၣ်ဒီး ပအဲၣ်ဒိးတဲဘၣ်ဒီပုၢ်ဒီဝဲၢ်လၢကနၣ်ဒီးကွၢ်, ဒီး ပတၢ်ဟ့ၣ်ခီဟ့ၣ်နီၤ ပတၢ်ထံၣ်ဒီးပတၢ်လဲၤခီဖျိ မ့ၢ်ဆံးမ့ၢ်စှၤဝဲဒီး ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢအကွၢ်တၢ်ကနၣ်သ့ၣ်တဖၣ် တၢ်လဲၤခီဖျိ မ့ၢ်အါန့ၢ်ပှၤလၢအခီဖျိလၢပတၢ်ထံၣ်တၢ်ဆိကမိၣ်မ့ၢ်တလၢတပှဲၤဘၣ်ဒီး အဲၣ်ဒိးဟ့ၣ်ကွံာ်ဖးပှၤမ့ၢ်ဂ့ၤ, အဲၣ်ဒိးဟ့ၣ်အါထီၣ်ပှၤတၢ်လၢပကအိၣ်မူဒီးလဲၤခီဖျိအီၤ ကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်မ့ၢ်ဂ့ၤန့ၣ်ဒီး ပအိးထီၣ် comment လၢပဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢအကနၣ်တၢ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးတၢ်လၢယအဲၣ်ဒိးတဲ ယတၢ်ကတိၤအခီၣ်ထံးန့ၣ်လီၤ. လၢနၣ်ရံၣ်အံၤန့ၣ် ယအဲၣ်ဒိးတဲတခါ ဒီးပထံၣ်ဘၣ်လၢပဒီပုၢ်ဝဲၢ်ဒံၣ်နိ အ YouTube channel တဖျၢၣ်အပူၤ အဝဲတဲဘၣ်ဃးကၠီၣ်တဲၣ် အတၢ်ပဒိၣ်ပပှၢ်လၢအတၢ်ထီၣ်ခဲအံၤသ့ၣ်တဖၣ် ဒီးအတၢ်ကဆီၣ်သနံးဝဲဒၣ်ပပှၤကလုာ်လၢ ထံကီၢ်လၢပအိၣ်ဖျဲၣ်လၢအပူၤတဘ့ၣ်န့ၣ် ထံဖိကီၢ်ဖိ ဒ်ပသူၣ်စၢ်သးဘီၣ်လၢမ့ၢ်ဟဲမၤတၢ်လၢ ကၠီၣ်တဲၣ်ကီၢ်န့ၣ်ဒီး ခီဖျိမ့ၢ်တဖိးသဲစး ဒီးမ့ၢ်တအိၣ်ဒီးတၢ်ဂီၤ မ့ၢ်ဟဲနုာ်လီၤလၢတအိၣ်ဒီးတၢ် ပတဲလဲၣ် အလံာ်အုၣ်ကီၤလီၤတံၢ်လီၤဆဲးဘၣ်န့ၣ်ဒီး တၢ်ကဟံးအီၣ်ဖီၣ်အီၤ ဒီးတၢ်ကဆှၢက့ၤအီၤ အဃိသတးန့ၣ်ဒီး တၢ်လၢယအဲၣ်ဒိးတဲ ဒ်ယမ့ၢ်ပှၤတဂၤလၢ ဒ်ယမ့ၢ်ကညီဖိတဂၤလၢ ယဟဲအိၣ်ဘၣ်တ့ၢ်လၢကၠီၣ်တဲၣ်ဝဲတဘျုးလၢနံၣ်, အနံၣ်လၢအဆံန့ၣ် အဘျဲၣ်န့ၣ် ပတဲသ့လီၤ. ဒီးပလဲၤဘၣ်က့ၤဘၣ်စ့ၢ်ကီး ဒီးယၤတဂၤ ယအဲၣ်ဒိးတဲကအံၤ လၢယဟဲအိၣ်ဘၣ်လၢကၠီၣ်တဲၣ် အနံၣ် 10 ဘျဲၣ်အတီၢ်ပူၤန့ၣ်ဒီး ယထံၣ်ဘၣ် တၢ်လၢပှၤကညီန့ၣ်ဒီး ကၠီၣ်တဲၣ်ဖိမ့ၢ်ဂ့ၤ, ကညီဖိမ့ၢ်ဂ့ၤန့ၣ် ပထံၣ်ဘၣ်လၢ ပတဂၤဒီးတဂၤန့ၣ်ဒီး တၢ်အိၣ်သးတဒ်သိးလိာ်သးဘၣ်, ဒီးတၢ်တူၢ်ဘၣ်ခီၣ်ဘၣ်တဒ်သိးလိာ်သးဘၣ်, ဒီး သးနာ်က့ တၢ်ဆိကမိၣ်အိၣ်ဒီးအထီအိၣ်ဒီးအဖုၣ်အိၣ်ဒီးအယိာ်အိၣ်ဒီး အတယိာ်အိၣ်ဝဲ. အဃိသတးန့ၣ်ဒီး ပထံၣ်ဘၣ်လၢကၠီၣ်တဲၣ်န့ၣ် ပဟဲအိၣ်နံၣ်ပှဲၤနံၣ်လါပှဲၤနံၣ်ဒီး ပထံၣ်ဘၣ်လၢ ကၠီၣ်တဲၣ်ပလ့ ဒ်မ့ၢ်ကၠီၣ်တဲၣ်ပလ့မ့ၢ် ကၠီၣ်တဲၣ် ဒ်သိးအီၣ်စီၣ်မ့ၢ်ဂ့ၤ, ထါဟၣ်မ့ၢ်ဂ့ၤ, ပလ့မ့ၢ်ဂ့ၤန့ၣ် ပထံၣ်ဘၣ်လၢတနီၤကျါန့ၣ် သူၣ်ဂ့ၤသးဝါအိၣ်သူၣ်အိၣ်ဂီၤလီၤ. ဒီးနၢ်ပၢၢ်ဝဲပပှၤကလုာ်ကညီဖိန့ၣ်အိၣ်ဂီၤ ဒီးတကးဒံးဘၣ်အမဲာ်ညါ ကၠီၣ်တဲၣ်လၢပပှၤကလုာ်ကညီဖိလၢ အအိၣ်ဖျဲၣ်ထီၣ်ဘၣ်လၢကၠီၣ်တဲၣ်ပူၤ, ဒီးကဲထီၣ်ကၠီၣ်တဲၣ်ဖိလံၤနာ်က့ဒီး အသူၣ်ဂ့ၤသးဝါအိၣ်သူၣ်အိၣ်ဂီၤလီၤ. ဒီးကၠီၣ်တဲၣ်အပဒိၣ်ပပှၢ်အသုးမုၢ်သံၣ်ဘိ နာ်က့လၢအသူၣ်ဘၣ်သးသ့လၢ အါကိးအါထါဘၣ် ပပှၤကလုာ်ထံဖိကီၢ်ဖိလၢထံလီၢ်ကီၢ်ပူၤန့ၣ်ဒီး မၢအီၣ်မၢအီဝဲ အံးထွဲကွၢ်ထွဲဝဲ ကဟုကယာ်ဝဲန့ၣ်အိၣ်ဂီၤ သူၣ်ဂ့ၤသးဝါအိၣ်ဂီၤလီၤ. တၢ်လၢပှၤကညီန့ၣ် အသူၣ်အသးတဒ်သိးကိးဂၤဒဲးဘၣ်. ဘၣ်မနုၤလဲၣ် တၢ်လၢပှၤဟီၣ်ခိၣ်ဖိစံးတၢ်န့ၣ်ဒီး နအိၣ်ဖျဲၣ်ထီၣ်လၢတၢ်ဖံးတၢ်ညၣ်တဘျီတခီၣ်န့ၣ်ဒီး နသးဆှၢနၤတဘျီတမံၤတဘျီတမျိုး, တဘျီတခီၣ်န့ၣ် တၢ်ဆိကမိၣ်နကစၢ်န့ၣ် မၤကမၣ်က့ၤနၤအိၣ်ဒံး. ပတတဲလၢပှၤဂၤမၤကမၣ်ပှၤ, ပတၢ်ဆိကမိၣ်ဒီးပကစၢ်န့ၣ် မၤကမၣ်လီၤက့ၤကစၢ်သးအိၣ်. ဒီးအဃိသတးန့ၣ်ဒီး ပှၤအါဂၤ ဒုဒီးကအိၣ်ဒီး အသူၣ်ဂ့ၤသးဝါအိၣ်လီၤ. ဘၣ်မနုၤလဲၣ် ပမ့ၢ်က့ၤထံၣ်ဘၣ်လၢ ဒ်သိးပရ့ဘၣ်မူတကိးလၢမၤတၢ်ဒ်သိးလၢဘီကီးသ့ၣ် ဒ်သိး ပဒီပုၢ်ကၠီၣ်တဲၣ်လၢဟဲမၤတၢ်လၢဘီကီးသ့ၣ်မတၤလၢညါန့ၣ်ဒီး တဲက့ၤပှၤအိၣ်, သုးခိၣ်ဝးဘိတနီၤနီၤအဲၣ်ဘၣ်ပှၤကီၢ်ပယီၤဖိ ဒ်သိး အဲၣ်ဘၣ်ဝဲအိၣ်သူအိၣ်ဂီၤ, ဒ်သိးပလံၤယဲသးဂ့ၤမ့ၢ်ဟဲဃုအီၤန့ၣ်ဒီး ကဟုကယာ်ဝဲပာ်ခူသူၣ်ဝဲ, ဒီး ကတဲာ်ကတီၤဝဲအိၣ်သူအိၣ်ဂီၤ. တနီၤကျါဒ်ဒီး သုးခိၣ်ဝးဘိဒ်န့ၣ် အတၢ်သူၣ်တဂ့ၤသးတဝါဒ်န့ၣ်အိၣ်, တနီၤကျါအဲၣ်ဒိးဟံၣ်တၢ်ဘူးတၢ်လဲဟံၣ်ဝဲ, မ့ၢ်အီၣ်ပှၤကညီဝံၤအဲၣ်ဒိးဟံၣ်ဝဲ, ဟံၣ်ဝဲဒီးဟံၣ်ဝဲတကဲလၢၤဘျီ, အမၤဝဲလၢကျဲအဘိဘိလီၤ. ဒီးဟ့ၣ်လီၤဝဲစ့ဝံၤကိးန့ၢ်ဝဲပလံၤဒီး စ့ကျါက့ၤကဲထီၣ်က့ၤဒီးအတၢ်ဒ်န့ၣ်အိၣ်. နာ်က့ဒ်လဲၣ်ဂ့ၤဒ်လဲၣ်န့ၣ် ဒ်သိးပတဲအခီၣ်ထံးကလီၤ, တၢ်လၢပှၤကညီန့ၣ် အသးတဂ့ၤခဲလၢာ်ဒီး တအၢခဲလၢာ်ဘၣ်. ကၠီၣ်တဲၣ်ပဒိၣ်ပပှၢ်မ့ၢ်ဂ့ၤ, ကၠီၣ်တဲၣ်သုးမုၢ်သံၣ်ဘိမ့ၢ်ဂ့ၤ, ကၠီၣ်တဲၣ် အယဲမုၢ်ယဲသးမ့ၢ်ဂ့ၤ, ပဒီပုၢ်ဒီဝဲၢ်လၢကၠီၣ်တဲၣ်ပူၤမ့ၢ်ဂ့ၤန့ၣ် သူၣ်ဂ့ၤသးဝါအိၣ်သူအိၣ်ဂီၤလီၤ. ဘၣ်မနုၤလဲၣ် ပအိၣ်ဘၣ်လၢကၠီၣ်တဲၣ်ပူၤအနံၣ်ပၢၢ်နံၣ်, ပမ့ၢ်တဟဲဘၣ်လၢခူဒိၣ်ဝ့ၢ်ဒိၣ်နာ်က့ ပဃ့ၢ်ဘၣ်ဟးဘၣ် ဖဲတခွံၣ်တခွီၣ်န့ၣ်ဒီး ပဘၣ်တိအီၤလၢကျဲလၢကပိာ်မ့ၢ်ဂ့ၤ, ဒီးတၢ်ပာ်သူၣ်ပာ်သးန့ၣ်ဂ့ၤဒီဒူၣ်, ဒီးပပှၤ ပမ့ၢ်တဲလၢ ကၠီၣ်တဲၣ် သူၣ်တဂ့ၤသးတဝါဘၣ်ဒီး ပမ့ၢ်က့ၤကွၢ်လၢပှၤကညီတနီၤနီၤန့ၣ်ဒီး ကညီဖိကဒဲဒဲန့ၣ် သူၣ်တဂ့ၤသးတဝါအိၣ်ဒီဒူၣ်လီၤ. အဃိဒ်သိးပတဲမ့ၢ်ကလီၤ တၢ်ခဲလၢာ်ခဲဆ့န့ၣ် ဒိးသန့ၤထီၣ်သးလၢ ပနီၢ်ကစၢ်တၢ်အိၣ်မူအိၣ်ဂဲၤဒီး ပနီၢ်ကစၢ်ဒၣ်ဝဲတၢ်ဆၢတဲာ်က့ၤပလုၢ်ပပှ့ၤလီၤ. ဘၣ်မနုၤဃိလဲၣ်န့ၣ်ဒီး ပထံၣ်ဘၣ်လၢကီၢ်ပယီၤတဘ့ၣ် အတၢ်ပၢတၢ်ဆှၢအထံကီၢ်ပဒိၣ်န့ၣ် ဘၣ်မနုၤဃိလၢအထံဖိကီၢ်ဖိကဘၣ်ဖျိးထဲန့ၣ်လဲၣ်, ဒီးအထံဖိကီၢ်ဖိဘၣ်ဟးမၤလဲမၤငါလၢပှၤထံပှၤကီၢ်လဲၣ်. ဘၣ်မနုၤဃိသတးလဲၣ် ထံကီၢ်လၢ အထံဖိကီၢ်ဖိ ဘၣ်ဟးဖျိးမၤငါလၢပှၤထံပှၤကီၢ်ဒ်န့ၣ်သ့ၣ်တဖၣ်န့ၣ် နမ့ၢ်က့ၤကွၢ်အတၢ်ပၢတၢ်ဆှၢန့ၣ်ဒီး မ့ၢ်တၢ်ဒိၣ်စိရၣ်တလၢ လၢ အထံဖိကီၢ်ဖိတအိၣ်ဒီးခွဲးယာ်ဘၣ်, ဒီးတၢ်လၢအတဘၣ်န့ၣ် ထံဖိကီၢ်ဖိတဲဝဲတသ့ဘၣ်, တဲတပၢဘၣ်, ဒီးမၤအၢမၤသီထံဖိကီၢ်ဖိဒီး ဆီၣ်သနံးထံဖိကီၢ်ဖိအဃိသတးန့ၣ်ဒီး ထံကီၢ်သ့ၣ်တဖၣ်န့ၣ် အါတက့ၢ်လၢအထံဖိကီၢ်ဖိနာ်က့ ဟးအိၣ်လၢပှၤထံပှၤကီၢ်လီၤ. ဒီးတကးဒံးဘၣ် မ့ၢ်က့ၤကွၢ်လၢ ထံကီၢ်ပဒိၣ်လၢအပၢတၢ်ဒ်န့ၣ်သ့ၣ်တဖၣ်န့ၣ်ဒီး အထံဖိကီၢ်ဖိန့ၣ် လဲၤအိၣ်နာ်က့ပှၤထံပှၤကီၢ်န့ၣ် မၤသး ပှၤတကယူးစဲအတၢ်အါဘၣ်, ပှၤတပာ်လုၢ်ပာ်ပှ့ၤအတၢ်အါဘၣ်. ဘၣ်မနုၤလဲၣ် အခိၣ်နၢ်ဒၣ်လဲာ် တပာ်လုၢ်ပာ်ပှ့ၤအထံဖိကီၢ်ဖိန့ၣ် မၤအထံဖိကီၢ်ဖိနာ်က့ မၤသးပှၤတပာ်လုၢ်ပာ်ပှ့ၤတၢ်ဘၣ်. အဃိသတးန့ၣ်ဒီး ပဝဲပကွၢ်ဃီန့ၣ်ဒီး တၢ်ခဲလၢာ်ခဲဆ့န့ၣ်လိၣ်ဒၣ်လၢ တၢ်ခိၣ်သ့ၣ်န့ၣ် ပမ့ၢ်မၤဂၢၢ်မၤကျၢၤအီၤ, ပဖိပလံၤ ပမ့ၢ်အဲၣ်အီၤကွံအီၤ, ပမ့ၢ်ပာ်လုၢ်ပာ်ပှ့ၤအီၤဒီး မ့ၢ်ပာ်လုၢ်ပာ်ပှ့ၤပှၤန့ၣ်ဒီး ကမ့ၢ်တၢ်လၢအအိၣ်ဒီးအလၤကပီၤလီၤ. ယၤတဂၤယတၢ်ကွၢ်န့ၣ် အဝဲန့ၣ်ဒီးတၢ်တခါ ဒီးတၢ်ခံခါခါနက့ၤကွၢ်ခဲအံၤ အပူၤကွံာ်ထီဘိပတဲလီၤ. နမ့ၢ်က့ၤကွၢ်လၢ social media ဒီး media တၢ်အိၣ်သးဆၢကတီၢ်မုၢ်ဆါတနံၤ ပဝဲကညီဖိကဒဲကဒဲ ပဖံးဆၢဖံးကါလိာ်သးလၢတၢ်စံးတၢ်ကတိၤ, နၤတဂၤ ယဲယတၢ်ဟါန့ၣ်အဘၣ် နဲနတၢ်တဘၣ်ဘၣ်, နဲနတၢ်ဂ့ၤ ယဲတၢ်တဂ့ၤဘၣ်, ယဲယတၢ်လဲၤကျဲလိၤ နဲနတၢ်လဲၤကျဲတလိၤဘၣ်. ဘၣ်ဆၣ်နာ်က့ဒီးတၢ်မၤအသးခဲလၢာ်န့ၣ် ယက့ၤကွၢ်န့ၣ်ဒီး တၢ်လၢအသီၣ်မုၢ်မဆါတနံၤဒီး အပူၤကွံာ်ယတဲတဘျီလံတၢ်ကျါန့ၣ်, တၢ်လၢဆီဖိန့ၣ်ဒီး တုၤလၢအပံဘျီန့ၣ်ဒီး ပထံၣ်ဘၣ်လၢ တၢ်စူၤခါန့ၣ်ဒီး ဆီဖိသ့ၣ်တဖၣ်န့ၣ် မူခိၣ်စူၤရၤတလၢဘျီ ကၠိၣ်ပှံကၠိၣ်ပူၤဘျီဒီး ကိးပံပံအဲၣ်ဒိးဝဲဒၣ်လၢအမိၢ်ပှၢ်ကဟုအီၤ, ဒီးကိးကလူးကိးကလီရၤ, ဒီးအမိၢ်ပှၢ်မၤကလုၢ်ကြီကြီဘျီဒီး နၢ်ဟူအဖိကလုၢ်ဘျီန့ၣ်ဒီး အဝဲတၢ် ပကတဲလဲၣ် ဆီမိၢ်ပှၢ်လၢအကွၢ်ဖိလီၤတံၢ်လီၤဆဲးန့ၣ် ပထံၣ်ဘၣ် တၢ်စူၤလီၤန့ၣ်ပ့ၢ်ထီၣ်ဒီး ဆီမိၢ်ပှၢ်ဖးလူအီၣ်ဃီပ့ၢ်တၢ် မူခိၣ်စူၤအဖိဘၣ်ကၠီၣ်ဘၣ်ဖျ့ဖိကိးထီကိးလီၤဘျီန့ၣ် ဆီမိၢ်ပှၢ်လၢအလီၤတံၢ်တဘ့ၣ်န့ၣ်ဒီး အဝဲအဖိကိးဘျီန့ၣ် တလူဖျးအီၤလၢ ပ့ၢ်သ့ၣ်တဖၣ်ထီၣ်လၢၤဘၣ်ဝဲ ကိးကြီကြီလီၤဖိဟဲက့ၤဘျီ ကိးဟုက့ၤဝဲဒၣ်ဘျီဒီးဖိသ့ၣ်တဖၣ်ဘှံး, ဒီးပထံၣ်ဘၣ်လၢမုၢ်မဆါတနံၤဒီး ပပှၤကလုာ်ထံဖိကီၢ်ဖိတနီၤကိး ကိးသီၣ်ဂၤမံၤဂၤမံၤ, နာ်က့ဒီးယမ့ၢ်က့ၤကွၢ်ဒီး ယၤတဂၤယတၢ်ကွၢ်မ့ၢ်ယတၢ်ပဲာ်ထံနီၤဖး ယတၢ်ကဆိကမိၣ်မ့ၢ်အကမၣ် ကမၣ်ဒၣ် မ့ၢ်အကမၣ်ပတဒွးတဘၣ်ဘၣ်, မိၢ်ပှၢ်အါဂၤဒ်ဒီး ကဆိကမိၣ်ဒ်လဲၣ်သ့ၣ်ညါဘၣ်. ယက့ၤကွၢ်လၢထံဖိကီၢ်ဖိကိးလၢ media ခဲအံၤန့ၣ်ဒီး အပူၤကွံာ် ပိာ်မုၣ်ဂ့ၤ ပိာ်ခွါဂ့ၤ တနီၤကျါအ့ၣ်လိာ်သးလၢကျဲအဘိဘိ, လၢနတၢ်ဘၣ်ယတၢ်ဘၣ် ယတၢ်ဂ့ၤနတၢ်တဂ့ၤ တုၤလၢတၢ်အီၣ်တၢ်အီတၢ်ကူတၢ်သိးတၢ်လဲၤတၢ်ဆါပတီၢ်ဒၣ်လဲာ် တၢ်မၤသးခဲလၢာ်န့ၣ် ယက့ၤကွၢ်န့ၣ်ဒီး ချံတဘ့ၣ်ကလဲၤတၢ် ကဘီတဘ့ၣ်ကလဲၤတၢ် ကါတခိၣ်ကလဲၤတၢ်န့ၣ် ဒိးသန့ၤသးလၢပှၤထိၣ်သရံးအီၤတဂၤ နီၢ်ဝံၣ်ခံနၤ နီၢ်ဝံၣ်ခံန့ၣ် ထိၣ်တၢ်မ့ၢ်လိၤဒီး ဒ်ပဟ့ၣ်အဒိဝဲပမီကါန့ၣ် ကါန့ၣ်ကါကျဲအိၣ်ဒီး ကါကျဲမ့ၢ်ဒၢက့ၤဒီး ပတရံးအီၤဒီးအဝဲလဲၤ ဒ်သိးကါကျဲလဲၤသိး ကါကျဲမ့ၢ်ဘျၢဒီး ပဖီၣ်လိၤလိၤလဲၤလိၤလိၤ ကါတခိၣ်လဲၤဘျၢအလဲၤက့ၤအန့ၣ် ဒိးသန့ၤအသးလၢပှၤထိၣ်သရံးအီၤတဂၤလီၤ. အဃိမ့ၢ်က့ၤကွၢ်ဒီးတၢ်ခိၣ်သ့ၣ်ကဘၣ်လိၣ်တကဲးကဲး ယၤတဂၤတၢ်ကွၢ်ဟီန့ၣ်လီၤ. တၢ်ခိၣ်သ့ၣ်လိၣ် တၢ်ခိၣ်သ့ၣ်လိၣ်အဃိန့ၣ်ဒီး တၢ်ကၠီခံဖျ့ဖျးအသး အဃိသတးန့ၣ်ဒီး ယအဲၣ်ဒိးတဲကလၢပမိၢ်ပပၢ်န့ၣ်ဒီး ကွၢ်ထံက့ၤကီ တၢ်မၤအသးတခါအံၤမ့ၢ် ဟဲကဲထီၣ်လၢထံဖိကီၢ်ဖိဒၣ်ဝဲတၢ်ဂံၢ်စၢ်ဘါစၢ် ဖိမုၣ်ဖိခွါတၢ်ဂံၢ်စၢ်ဘါစၢ် မ့တမ့ၢ်န့ၣ် ပကဲမိၢ်ကဲပၢ်န့ၣ် ပတၢ်ဂံၢ်စၢ်ဘါစၢ်ဒီး ပမ့ၢ်ကၠီက့ၤအီၤတကဲးန့ၣ် ယဆိကမိၣ်ကဂ့ၤ ဘၣ်မနုၤလဲၣ် ဆၢကတီၢ်ခဲအံၤမ့ၢ်တၢ်ဆၢကတီၢ်ဂ့ၤဝဲလၢပပှၤကလုာ်ကညီဖိအဂီၢ်ထီဘိပတဲ အဃိသတးန့ၣ်ဒီး တၢ်မၤအသးန့ၣ် ပကဘၣ်ပာ်လုၢ်ပာ်ပှ့ၤက့ၤ ပထံဖိကီၢ်ဖိ ဒီးပကဲမိၢ်ကဲပၢ်န့ၣ်က့ၤဒီး ပကဆိကမိၣ်ထံက့ၤအီၤ လၢပဖိအတၢ်မိၣ်န့ၢ်သးလီအကျဲအံၤဒီး ပကထိၣ်ဃူထိၣ်ဖိးက့ၤလိာ်သးဒီး ပကမၤဃူမၤဖိးက့ၤတၢ်န့ၣ် ကမ့ၢ်တၢ်လၢအဂ့ၤဝဲ အဝဲန့ၣ်ဒီး ကမ့ၢ်ဝဲတၢ်တခါလၢအကကြၢးကၢကိၣ်ဒီးပပှၤကလုာ်ကညီဖိလီၤ. ပမ့ၢ်မၤဒၣ်တၢ်ဒ်န့ၣ် ပထံဖိကီၢ်ဖိန့ၣ် ထဲလီၤကီးလၢ media ဒီး ကဲထီၣ်က့ၤတၢ်ခိၣ်ဖီမဲာ်ဆှး ကဲထီၣ်က့ၤတၢ်လီၤဒုးဒွဲၣ်စံးအဲ ပမ့ၢ်ပှၤကညီတကလုာ်ဖးဒိၣ် တဘျီတခီၣ်ပတဲလၢပတၢ်ကူၣ်ဘၣ်ကူၣ်သ့အိၣ် ပတၢ်သးဆးအိၣ် တဘျီတခီၣ်ပတၢ် တၢ်အိၣ်ဖျါထီၣ်လၢ media တဘျီဘျီတလီၤဂာ်ဒ်သိး ပတဲလဲၣ် အတလီၤဂာ်ဒ်သိး ပတၢ်သ့ၣ်ညါတအိၣ်ဘၣ် လီၤဂာ်ဒ်သိးပတၢ်သးဆးတအိၣ်ဘၣ် လီၤဂာ်ဒ်သိး ပလုၢ်ပပှ့ၤတအိၣ်လၢၤဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ်က့ၤတၢ်ဂ့ၢ်ဝဲန့ၣ်ဒီး ယမ့ၢ်လီၤယၤတဂၤ ယဟးကွၢ်တၢ်ကစီၣ်ဝးဝး ယဟးကွၢ်တၢ်ကစီၣ်ဝးဝး ယဟးကွၢ် တဘျီခီၣ်န့ၣ် ယဟးလူၤကွၢ်တၢ်ကစီၣ်တဘျီခီၣ်န့ၣ် အံၤလိာ်စိၤလိာ်သးလၢကျဲဘိဘိ ပှၤတနီၤကျါမံၤဟူသၣ်ဖျါလၢသူၣ်ဝံၣ်သးဆၢတၢ် ပှၤတနီၤကျါမံၤဟူသၣ်ဖျါလၢ ကျဲဘိဘိ နမ့ၢ်က့ၤကွၢ်ဟီန့ၣ်ဒီး တၢ်အိၣ်ဖျါတဘျီန့ၣ် လီၤဂာ်ဒ်သိးလၢ ပှၤတၢ်သ့ၣ်ညါတအိၣ်လၢၤဘၣ် လီၤဂာ်ဒ်လၢ ပှၤတဖုလၢ အတအိၣ်ဒီး အခိၣ်အနၢ်အကလုၢ်ဒၣ်ဝဲဘၣ် လီၤဂာ်ဒ်သိးလၢပတဲလဲၣ် ထိၣ်မုၢ်ဟုဆီမိၢ် ထိၣ်ဖိၣ်ဃဲဆီဖိၣ်ဃဲလၢအမူတအိၣ်ကီးတအိၣ် ကိးဖဲအမုၢ်ကိး တဲဖဲအမုၢ်တဲ အီၣ်ဖဲအမုၢ်အီၣ် ခါန့ၣ်ယက့ၤကွၢ် ပမ့ၢ်ပှၤကညီဒီကလုာ်ညါဒီး ဘၣ်မနုၤတၢ်ဘၣ်ဟဲကဲထီၣ်သးဒီးပပှၤကလုာ်မုၢ်မဆါတနံၤလဲၣ်. ဒီး ယအဲၣ်ဒိးတဲမ့ၢ်ပမိၢ်ပပၢ်တနီၤမ့ၢ် တကွၢ်ကီးဖိမုၣ်ဖိခွါတၢ်ကိးဘၣ် ဒီး မ့ၢ်ကွၢ်ကီးဖိမုၣ်ဖိခွါတၢ်ကိးဒီး မ့ၢ်တၢ်ဃါလဲၤလိာ်ဒ်လဲၣ်. တၢ်ကိးခဲအံၤမ့ၢ်ကိးတဂၤလၢ personal လီၤ. မ့ၢ်တၢ်တဲသ့ၣ်တဖၣ် မ့ၢ်ပှၤတဲအကျိာ်တဲအစ့ဟါ ဒီး ပှၤတဲအကျိာ်တဲအစ့အခါဒီး အမ့ၢ်တလိၤလိာ်သးဒီး ပှၤတဲတမုာ်ကိးဘျီလဲၣ် ယဆိကမိၣ်ဒီး တၢ်လၢကျိာ်လၢစ့ဒၣ် နမ့ၢ်တတဲနာ်က့ နဂံၢ်နဘါမ့ၢ်အိၣ်နမၤနံၤလီၤ. ဒ်သိးပဟဲအိၣ်ထံကီၢ်ကျါဒီး အတလိၣ်လၢနဘၣ်တဲတၢ်ပာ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 ်လၢ media ဒီး နနုာ်အီၣ်ဘၣ်စ့တမ့ၢ် နတၢ်ဂံၢ်တၢ်ဘါ မ့ၢ်အိၣ်တခါဒၣ် ကျိာ်ဖိစ့ဖိဒၣ်နမၤနံၤအီၤ လၢနဂံၢ်နဘါဟါဒၣ် ကဆှီဒိၣ်န့ၢ်ဒံး နဘၣ်တဲလၢ media သ့ၣ်တဖၣ်ဒံးဘၣ်. နတဲလၢ media တဖၣ်န့ၣ်ဒီး မ့တမ့ၢ်တၢ်မ့ၢ်တၢ်တီဒီး မ့ၢ်ဒၣ်တၢ်ကလီကလီကဲထီၣ်က့ၤဘၢကွီၢ်လၢပကနီၢ်ကစၢ်ဂီၢ် နာ်က့ဒီး တၢ်မ့ၢ်တၢ်တီအိၣ်တအိၣ်န့ၣ် ပကြၢးလၢပမိၢ်ပၢ်နာ်က့ဒီး ကကွၢ်ထံက့ၤဝဲတနီၤ ဒီးကဃူလိာ်ဖိးလိာ်သး ဒီးပမ့ၢ်က့ၤက့ၤကွၢ်က့ၤခဲအံၤန့ၣ်ဒီး ပထံဖိကီၢ်ဖိသုးမုၢ်သံၣ်ဘိဒ်သိးအပူၤကွံာ်ပတဲန့ၣ် သုးက့တဘ့ၣ်ဘၣ်တဘ့ၣ်န့ၣ် တဂၤလၢအလီၢ်သနၢၣ်သုးမုၢ်သံၣ်ဘိသ့ၣ်တဖၣ် ဟူးဂဲၤမၤမၤလီၤ ပမ့ၢ်က့ၤကွၢ်န့ၣ်ဒီး အမ့ၢ်တဖျါလၢ media နာ်က့ဒီး ပတၢ်ဆဲးကျိးဆဲးကျၢဒီးပသုကွၢ် သုးက့ယဲၢ် သုးက့ဃု သုးက့တဘ့ၣ်ဘၣ်တဘ့ၣ် ဒီးအတၢ်ဖံးတၢ်မၤဒၣ်ဝဲ တၢ်ဟူးတၢ်ဂဲၤဒၣ်ဝဲ အိၣ်ဒၣ်ဝဲစုာ်စုာ် လၢအပှၤကလုာ်ကဂဲၤလၢအပှၤကလုာ်ဂ့ၢ်ဝီ ပှၤကလုာ်ကန့ၢ်တၢ်မ့ၢ်တၢ်ခွဲးတၢ်ဃူတၢ်ဖိး တၢ်သဘျ့ အဃိဒီး တဂၤလၢအလီၢ်သနၢၣ်မၤလံ မၤလံဒီး မၤလၢကျဲဒ်လဲၣ်ဒီး ပတနၢ်ပၢၢ်ဘၣ်. အဃိသတး ပအဲၣ်ဒိးလၢပမိၢ်ပၢ်နာ်က့ဒီး တၢ်မၤတခါခါဒီး ဖိမုၣ်ဖိခွါအတၢ်ကိး ဖိမုၣ်ဖိခွါအတၢ်တဲ ပှၤအါဂၤတၢ်ဟ့ၣ်ခီဟ့ၣ်နီၤတၢ်ထံၣ်တၢ်ဆိကမိၣ်ဒီး မ့ၢ်တလီၤပလိာ် မ့ၢ်တဘၣ်လီၢ်ဘၣ်စးဒီးကြၢးလၢ ဒုးနၢ်ပၢၢ်ဝဲအထံဖိကီၢ်ဖိသ့ၣ်တဖၣ် ဒီးဒ်ပတဲအခီၣ်ထံးမ့ၢ်က ဆ ဆီတဘ့ၣ်လၢ အဖိကိးတဘၢဘၢန့ၣ်မ့ၢ် အဲၣ်ဒိးကိးဟုလၢအမိၢ်ပှၢ်ဖီလာ် ဒံးဆ့ဟုလာ်, အန့ၣ်ဒီးပကဘၣ်ကွၢ်ထံက့ၤ အဝဲဒ်န့ၣ်အသိး ပဝဲပတဲတၢ်ဒ်သိးမုၢ်မဆါတနံၤလၢ media ခဲန့ၣ် တမ့ၢ်လၢပတဲဆါခိၣ်နၢ် ပတထံၣ်ဆံးပပှၤကလုာ်ဘၣ်. ဘၣ်မနုၤလဲၣ် တၢ်ဆၢကတီၢ်ခဲအံၤန့ၣ် တၢ်လၢအထံၣ်ဆံးပှၤန့ၣ်မ့ၢ်ပဒုၣ်ပဒါ, တၢ်လၢကအဲၣ်ဒိးမၤလီၤမၢ်ပှၤန့ၣ်မ့ၢ်ပဒုၣ်ပဒါ, ပပှၤကလုာ်န့ၣ်ပအဲၣ်, ပသူၣ်ဒူသူၣ်မုာ်ပအဲၣ်ကိးဖုဒဲးလီၤ. ပပာ်လုၢ်ပာ်ပှ့ၤကိးဖုဒဲး, ဘၣ်မနုၤလဲၣ် ပမၤစၢၤမ့ၢ်သ့ ပဘၣ်မၤစၢၤအီၤကိးဖုဒဲးလီၤ. ဘၣ်ဆၣ်နာ်က့ဒီး ပတဂၤလီၤန့ၣ် ပတလၢတပှဲၤဘၣ်အဃိသတးန့ၣ်ဒီး ပလိၣ်ဘၣ်လၢပှၤအါဂၤတၢ်ဘျုးတၢ်ဖှိၣ် ပှၤအါဂၤတၢ်ဂံၢ်တၢ်ဘါအဃိန့ၣ် ပတဲတၢ် ထိၣ်ဃူထိၣ်ဖိးလိာ်သးဆၢကတီၢ်ဘၣ်ကီလံ. တဘၣ်အိၣ်ဒီးတၢ်မဲာ်သူမဲာ်ဂီၤလၢတဂ့ၤန့ၣ် တၢ်လၢယၤတဂၤယကွၢ်န့ၣ်လီၤ. ယမ့ၢ်က့ၤကွၢ်က့ၤဘျီဘျီ ယလီၤဘှံး, တဘျီဘျီယအဲၣ်ဒိးတဲတၢ်က့ၤ, တဘျီဘျီယတမိၣ်သးတဲတၢ်လၢၤဘၣ်. နာ်က့ဒီး ထီဘိယတဲလီၤ, ယတၢ်စံးတၢ်ကတိၤလၢ media န့ၣ် ဘၣ်ဃးလၢနီၢ်ခိအတၢ်တဲ, နီၢ်ခိအတၢ်ကွၢ်, နီၢ်ခိအတၢ်ကနၣ်န့ၣ် ကစၢ်ယွၤမ့ၢ်ဟ့ၣ်စိဟ့ၣ်ကမီၤဟ့ၣ်ခွဲးဟ့ၣ်ယာ်ယၤန့ၣ် ယကတဲအတုၤဖဲ 2014 အလၢာ်လီၤ. 2014 အလၢာ်န့ၣ်ဒီး ပပှၤကလုာ်အတၢ်အိၣ်မူအိၣ်ဂဲၤအတၢ်ဆ့ၣ်နီၤဆၢထၢၣ်ဒီးအတၢ်ပညိၣ်တၢ်ကွၢ်စိ မ့ၢ်အဒုးလါကၢ်ဘ့တဖျါထီၣ် နီတမံၤနီတမံၤဘၣ်ဒီး ထံကီၢ်ဘၣ်ဃးလၢတၢ်ကတိၤတၢ်လၢ media လၢဘၣ်ဃးလၢ နီၢ်ခိအတၢ်စံးတၢ်ကတိၤ နီၢ်ခိအတၢ်ကွၢ်ဒ်သ့ၣ်တဖၣ်ဒီး ယကပတုာ်အီၤ ဒီးယကဆဲးလဲၤက့ၤလၢသူၣ်လၢသးလီၤ. ဘၣ်မနုၤလဲၣ် ပတၢ်အိၣ်မူတစိၤတလီၢ်န့ၣ်ဒီး ဟီၣ်ခိၣ်ချၢဃံပဂုာ်ကျဲးစၢးအီၤထဲလဲၣ်ထဲလဲၣ်ဘၣ်ဆၣ် တၢ်မ့ၢ်အိၣ်ဒီးပှၤထဲလဲၣ်ထဲလဲၣ်ဘၣ်ဆၣ်န့ၣ် မုၢ်တနံၤဒီး ပကဘၣ်ပာ်တ့ၢ်အီၤ ဒီးပကဘၣ်ပာ်တ့ၢ်အီၤမ့ၢ်အါတကးဒံးဘၣ် ပအိၣ်မူအိၣ်ဂဲၤဟီ ပမၤလဲၤလူၤ ပပာ်လၢပတဲလၢပဖိဂီၢ်လံၤဂီၢ် ပမၤလဲၤလူၤအကတၢၢ်ကတၢၢ် ပဖိမုၣ်ဖိခွါ ဒိၣ်ထီၣ်က့ၤလၢခံ ဟံးထီၣ်က့ၤပတၢ်ဘျုးတၢ်ဖှိၣ်သ့ၣ်တဖၣ်လၢပမၤန့ၢ်လၢဂံၢ်လၢဘါတၢ်ဟ့ၣ်ဂံၢ်ဘါပှၤ ပမၤန့ၢ်အခါဒီး အီၣ်ဝဲမ့ၢ်တသ့ အီဝဲမ့ၢ်တသ့ မ့ၢ်ကဲထီၣ်က့ၤ တၢ်ထီဒုၣ်ထီဒါလိာ်သးလၢဒီပုၢ်ဒီဝဲၢ်ဒီး ပတၢ်စုလီၢ်ခီၣ်ခိၣ်သ့ၣ်တဖၣ် ကဲထီၣ်က့ၤဒုၣ်ဒါလၢ ပှၤလၢခံသ့ၣ်တဖၣ်အဂီၢ်ဒီး ပဝဲက့ၤက့ၤတုၤတုၤလဲၤက့ၤတတုၤဘၣ်. ပတၢ်ဘျုးတၢ်ဖှိၣ်ကဲက့ၤဘၢကဲထီၣ်က့ၤကွီၢ်န့ၣ်ဒီး တမ့ၢ်တၢ်လၢအကဲထီၣ် တၢ်ဘျုးတၢ်ဖှိၣ်ဘၣ်. နာ်က့ဒီး ပအိၣ်မူတစိၤလီၢ်ဖဲပမၤဂ့ၤသ့မၤဂ့ၤဘၣ်ဒီး ပကမၤဂ့ၤတၢ်ခဲလၢာ်န့ၣ် အရ့ဒိၣ်လၢ ဟီၣ်ခိၣ်တဘ့ၣ်တမ့ၢ်တၢ်လီၤထူလီၤယိာ် မ့ၢ်တၢ်တစိၢ်ဖိဒီး ပကဘၣ်ထံၣ်က့ၤတၢ်လၢအထီအိၣ်မူက့ၤလၢ မ့တမ့ၢ်တၢ်လၢတၢ်ပှဲၤန့ၣ်တသ့ဖဲသ့ ပကပာ်သူၣ်ပာ်သးသကိးန့ၣ် ယၤတဂၤယတၢ်ကွၢ် ဒီးယတၢ်ဟ့ၣ်ခီဟ့ၣ်နီၤယတၢ်ထံၣ် လၢကတီၢ်နၢ်ဝဲ ယအဲၣ်ဒိးတဲတၢ်အါတစှၤထဲအံၤနီၤ ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. တၢ်ဘျုး.